လၢအဂ့ၤ ပုၢ်ဖိဝဲၢ်ဖိတံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တဂီၤညါအံၤ, ယဟံးန့ၢ်ဝဲဒၣ်တၢ်ကစီၣ်လၢ Thairath Online အတၢ်ကစီၣ်, အဝဲကွဲးလီၤဝဲဒၣ်အခိၣ်တီလၢယိၤကျိာ်တဲဝဲဒၣ် จับอีก 50 ชีวิตชาวกัมพูชา ลักลอบเข้าไทย งานไม่มีทำ ประสบกับความอดอยากในบ้านเกิด အဝဲန့ၣ်မ့ၢ်တၢ်ကစီၣ်အခိၣ်တီတဲဝဲဒၣ် ယိၤဖီၣ်ဝဲဒၣ်ပှၤ Cambodia အဂၤ 50 ဟဲနုာ်လီၤဟုၣ်ဝဲဒၣ်လၢယိၤကီၢ်တဲဝဲ, အပူၤကွံာ်န့ၣ်ဒီး အဝဲက့ၤလၢအကစၢ်ထံကစၢ်ကီၢ်မး, ဘၣ်ဝဲဒၣ်ဖဲအသူဝဲသ့ၣ်တဖၣ်န့ၣ်ဒီး သွံၣ်အဲၣ်ထံအဲၣ်ကီၢ် စံၣ်လ့ထီၣ်လ့လၢာ်လၢအကိာ်ပူၤဆူၣ်န့ၣ် အဃိသတးဒီး ဖဲန့ၣ်အခါန့ၣ် အသးဟ့ယိၤဒီး သးဟ့ယိၤအဃိသတးဒီး တဘၣ်တၢ်မၤတၢ်လၢယိၤကီၢ်လၢၤဘၣ်, ကတၢၢ်ကတၢၢ်လီၤမ့ၢ်ဝဲလၢပှၤတဂၤ, ဟဲက့ၤတခွ့နုာ်ဃီၤဝဲဒၣ်လၢယိၤကီၢ်ထံၣ်န့ၣ် ပှၤဖီၣ်ချုးဝဲအဂၤ 50, တဲဝဲဒၣ်က့ၤလၢန့ၣ်ဘျီပှၤ, တဒ်သိးဒီးသူဝဲသ့ၣ်တဖၣ် တၢ်မံမီၢ်ပျီသီဘၣ်နဟၢ, နးတချုးသံ တဲဝဲဒၣ် အပတီၢ်တုၤလၢကလီၤဒိ, အဃိန့ၣ် ဘၣ်ဟဲက့ၤစံၣ်နုာ်ခူသူၣ်ဝဲဒၣ်လၢယိၤကီၢ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ဖဲ 13 ဂီၤ 2025 ဖဲဂီၤခီ 7 နၣ်ရံၣ် 57 ပနံး ဖဲအပူၤကွံာ်ကိၢ်ကိၢ်လၢၤလၢၤအံၤန့ၣ်လီၤ. ဒွးဘၣ်န့ၣ် အနီၢ်ကီၢ်န့ၣ် ပှၤဖီၣ်ချုးကိးမုၢ်နံၤဒဲးလဲၣ်, တၢ်မ့ၢ်တၢ်ဃီန့ၣ်ဒီး တဘျီလၢအဂၤ 10, တဘျီအဂၤ 20, ယဲၢ်ဂၤ ဃုဂၤ ဒီးကိးမုၢ်နံၤဒဲး တၢ်လီၢ်တဘျုးတီၤ ပှၤဖီၣ်ချုး, တၢ်ကစီၣ်ကွဲးကဒီးဝဲ တၢ်လီၢ်လၢပှၤဖီၣ်ဝဲဒၣ်ချုး ပှၤ Cambodia တဒူၣ်အံၤန့ၣ် လၢအဝဲကီၢ်ရ့ၣ်ကိးဝဲဒၣ်လၢ Chanthaburi, ပှၤဖီၣ်ဝဲဒၣ်ချုးကဘၣ်ဝဲဒၣ်အဂၤ 50 တဲဝဲဒၣ် သူဝဲဟဲနုာ်လီၤဟုၣ်ဝဲဒၣ်လၢယိၤကီၢ် လၢခီၣ်ကျဲလီၤ တမ့ၢ်လၢတၢ်ခီထီၣ်ခီလီၤ လၢပဒိၣ်ပာ်ပနီၣ်ဝဲဒၣ်ကျဲဘၣ်, ဟဲခီဟုၣ်ဝဲဒၣ်လၢပှၤကျါတပိာ်ကျါကကန့ၣ်န့ၣ်, ဒီးသ့ၣ်ညါဘၣ်ဝဲဒၣ်လၢတဲဝဲပှၤသ့ၣ်တဖၣ်န့ၣ်ဒီး ဘၣ်သဂၢၢ်ဒီးတၢ်သၣ်ဝံၤလီၤဒိနးဒိၣ်မး အဃိသတးဒီးန့ၣ် ဟဲနုာ်လီၤဟုၣ်ဝဲဒၣ်လၢယိၤကီၢ် အဝဲတဲဝဲဒၣ်လၢအပူၤကွံာ်န့ၣ်ဒီး အဝဲနာ်ဝဲဒၣ်အကီၢ်ခိၣ် Hun Manet, အဝဲနာ်ဝဲဒၣ် Hun Sen အတၢ်တဲန့ၣ်သု, တၢ်တဲဝဲဒၣ်လၢသုက့ၤလၢသုကီၢ်ဃီ တၢ်ဖံးတၢ်မၤအိၣ်ဒီဒူၣ်တဲဝဲ, သုမ့ၢ်ဟဲက့ၤန့ၣ် တၢ်ဖံးတၢ်မၤလၢပကတီၤဃာ်န့ၢ်လၢသုဂီၢ်န့ၣ် အိၣ်လၢပှၤကီၢ်နီတဂၤဒဲးအဂီၢ်လီၤ. တၢ်မၤန့ၣ် လၢခဲခါအံၤ Cambodia ကီၢ်လိၣ်ဘၣ်တၢ်န့ၣ် အလီၤဟိလၢအကလီၢ်တဲဝဲဒၣ် ပှၤလိၣ်ဘၣ်တၢ်ဖံးတၢ်မၤဖိန့ၣ် ကတၢၢ်မ့ၢ်ဝဲလဲၣ် တဲဝဲဒၣ်က့ၤတုၤတၢ်ရိၣ်နီတမံၤဘၣ်. အဃိသတးဒီးန့ၣ်ဒီး တဲဝဲဒၣ်လၢနာ်ကမၣ်ဘၣ်ဝဲဒၣ် အကီၢ်ခိၣ် အတၢ်စံးတၢ်ကတိၤ အတၢ်ကၠီညါသ့ၣ်တဖၣ်န့ၣ်လီၤ. အဝဲန့ၣ်တၢ်ကစီၣ်ခိၣ်တီဖီလာ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲမနၤ ဖဲမုၢ်နၤယီၤန့ၣ်ဒီး ဖဲ 12 သီ မုၢ်နၤခီန့ၣ် ပှၤဘၣ်မူဘၣ်ဒါတဂၤမံၤလၢ နဝၤအ့ၣ် ကြဲစီၣ် ဖိတူၣ် အဝဲကဲဝဲဒၣ် ယိၤသုးဖါသူ အိၣ်ဝဲဒၣ်တၢ်လီၢ်လၢကိးဝဲဒၣ်ဘၣ်လဲၣ် ဖီၣ်ဝဲဒၣ်ပှၤ Cambodia ဟဲနုာ်ဟုၣ်ဝဲဒၣ်လၢယိၤကီၢ် လၢဟဲဝဲဒၣ်လၢခီၣ်ကျဲလီၤ. လၢတၢ်လီၢ်န့ၣ်ကိးဝဲဒၣ်လၢ ပိာ်နၣ်ရီၣ် ဖဲန့ၣ်န့ၣ်ဒီးအဂၤ 50 တဲဝဲ, လၢပှၤအဂၤ 50 ကျါန့ၣ်ဒီး ပာ်ဒီးပှၤပိာ်ခွါ ပာ်ဒီးပှၤပိာ်မုၣ် အဖိသၣ်ပာ်စ့တကးဘၣ် အီၣ်နုၢ်မးပာ်လၢပှၤကျါဒံးတဲဝဲဒၣ်. ဝံၤဘျီန့ၣ်ဒီးတၢ်ကစီၣ်န့ၣ် အဝဲ ဖီၣ်ဝဲဒၣ်ပှၤ Cambodia သ့ၣ်တဖၣ်န့ၣ်ဒီး ခီဖျိလၢဟဲနုာ်လီၤကမၣ်ဝဲဒၣ် တၢ်သိၣ်တၢ်သီ အဃိသတးဒီးန့ၣ်ဒီး နဟဲနုာ်လီၤကမၣ်တၢ်သိၣ်တၢ်သီဒီး ပှၤဖီၣ်နၤဝဲသု, အနီၢ်ကီၢ်န့ၣ် တချုးလၢပှၤအဂၤ 50 လၢဘၣ်တၢ်ဖီၣ်ချုးဘၣ်န့ၣ် ယိၤသုးသ့ၣ်တဖၣ် သ့ၣ်ညါဆိဝဲဒၣ် ဒိးန့ၢ်ဘၣ်ဆိဝဲဒၣ်တၢ်ကစီၣ် လၢတဲဝဲဒၣ် ပှၤကဟဲခီဟုၣ်ဝဲဒၣ်အိၣ်တဒူၣ် အဃိသတးဒီးန့ၣ်ဒီး မၢအိၣ် ကတဲာ်ကတီၤမၢအိၣ်ပလီၢ်သးတဲဝဲဒၣ်ကကန့ၣ်, တုၤမ့ၢ်လၢယိၤသုးဒိးန့ၢ်ဘၣ်တၢ်ကစီၣ်ကန့ၣ်ဘျီန့ၣ်ဒီး ဖဲမနၤနီၤ တဲဝဲဒၣ်ကဘၣ်ဝဲဖဲ 8 နၣ်ရံၣ် အဆၢကတီၢ်ခါန့ၣ်ဒီး ထံၣ်ဘၣ်ဝဲဒၣ် မီတကါ Mazda နီၤ တဘ့ၣ် အဝဲဟဲပၢၢ်ထီၣ်အိၣ်ဒီးနီၣ်ဂံၢ်နီၣ်ဒွးကနၤလီၤ ကွဲးလီၤဃာ်ဝဲဒၣ် န့ၣ်ဘျီန့ၣ်ဒီး ဟဲတီဝဲဒၣ်ဒီးပှၤ Cambodia သ့ၣ်တဖၣ်အံၤန့ၣ် ဟဲနုာ်လီၤဝဲဒၣ်လၢတၢ်လီၢ်ကိးဝဲဒၣ် บ้านคลองบอน ตำบลตาคง หนองตาคง อำเภอโป่งน้ำร้อน လၢတၢ်လီၢ်ဖဲန့ၣ်န့ၣ် တဲဝဲဒၣ် အဃိသတးဒီးန့ၣ်ဒီး တုၤမ့ၢ်လၢထံၣ်ဘၣ်ဝဲဒၣ်ပှၤ ကါလၢအဟဲတီတၢ်တဘ့ၣ်ဝံၤဘျီန့ၣ်ဒီး အလိၤလိာ်သးဒီး အဝဲတၢ်မၤနီၣ်မၤဃါ လၢယိၤသုးဒိးန့ၢ်ဘၣ်ဝဲဒၣ်ဘျီန့ၣ် ယိၤသုးဒီးပာ်ဖျါထီၣ်ဝဲဒၣ်အသး ဖီၣ်ချုးဝဲဒၣ်ပှၤနီၣ်ကါတဂၤ အမံၤလၢ สมนึก พัดเล็ก အသးအိၣ် 49 နံၣ် ပှၤဝဲန့ၣ်ဒီးအိၣ်လီၢ်ကဝီၤဘူးဘူးဖဲန့ၣ်လီၤ. ကၠၣ်ထၣ်ပူၤရံက့ၤလီၤ တဲဝဲဒၣ်. တုၤမ့ၢ်လၢပှၤဖီၣ်ချုးဘျီန့ၣ်ဒီး ပှၤဘၣ်သံကွၢ်သံဒိးဝဲအီၤန့ၣ် ပှၤဘၣ်သံကွၢ်သံဒိးဝဲပှၤတဂၤအံၤန့ၣ် ဘၣ်မနုၤအဃိသတးလဲၣ် တဲဝဲဒၣ်ပှၤတဂၤအံၤန့ၣ်ဒီး ယိၤသုးမ့ၢ်ဂ့ၤ ယိၤပၢၤကီၢ်မ့ၢ်ဂ့ၤ ဒုးအိၣ်ဒီးတၢ်မၤနီၣ်မၤဃါ ကစီဒီလၢပှၤဝဲအံၤ မ့ၢ်ပှၤလၢအတီထီၣ်တီလီၤပှၤ Cambodia ဖိ တဘျုးဘျီညါ တဲဝဲဒၣ် အဃိသတးဒီးလၢအပူၤကွံာ်န့ၣ်ဒီး တၢ်အုၣ်သးလီၤတံၢ်လီၤဆဲးတအိၣ်ဘၣ်အဃိန့ၣ်ဒီး ပှၤဖီၣ်တသ့ဘၣ် ဘၣ်ဆၣ်နာ်က့ မ့ၢ်တၢ်တနံၤညါအံၤန့ၣ် အဝဲပၢပၢကလးယၤ မ့ၢ်ဖီၣ်တၢ်အ့ၣ်ဖီၣ်ဘၣ်တၢ်အ့ၣ်ပၢပၢကလးလီၤ. အဃိသတးဒီးပှၤဖီၣ်ချုးဒီး Cambodia တကရၢအဂၤ 50 န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ကကါအံၤ, ပှၤမၤတၢ်ကစီၣ်န့ၣ်ဒီး လဲၤသံကွၢ်ဝဲဒၣ်ပှၤ Cambodia သ့ၣ်တဖၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤလၢသုဘၣ်ဟဲခီဃီၤ လၢယိၤကီၢ်တကပၤဘၣ်မနုၤလဲၣ်. အသုဝဲသ့ၣ်တဖၣ်န့ၣ်ဒီး ပာ်ဖျါထီၣ်ဝဲတဲဝဲဒၣ် အသုဝဲန့ၣ်က့ၤဖဲအဒၢးအလီၢ်န့ၣ် ဖဲတယံာ်တမီၢ်ဘၣ်အံၤလဲၣ်, ဖဲတၢ်ဒုးစးထီၣ်အသးဝံၤသီသီန့ၣ်လီၤ. အသုဝဲသ့ၣ်တဖၣ်န့ၣ်ဒီး က့ၤဝဲဒၣ်လၢအကစၢ်ထံကစၢ်ကီၢ် ဟဲသးကကါအံၤ တဲဝဲဒၣ် အသုဝဲသ့ၣ်တဖၣ်န့ၣ်ဒီး လဲၤနာ်အီၣ်ဝဲဒၣ် Cambodia အပဒိၣ်သ့ၣ်တဖၣ်န့ၣ် အတၢ်စံးတၢ်ကတိၤ, ဘၣ်မနုၤအဃိသတးလဲၣ် ဖဲန့ၣ်အခါန့ၣ်ဒီး Cambodia ပဒိၣ်န့ၣ် တဲဝဲဒၣ်လၢက့ၤလၢသုဒၢးက့ၤလၢသုလီၢ်ခီ တၢ်ဖံးတၢ်မၤအိၣ်ဒီဒူၣ်လၢသုဂီၢ်န့ၣ် တဲဝဲ, သုကအိၣ်ဒီးသုကျိၣ် သုကအိၣ်ဒီးသုစ့ တဲဝဲဒၣ်က့ၤတခီ, ပှၤတဲဝဲမ့ၢ်တၢ်ဂ့ၤနီတစဲးဘၣ်, တဒ်သိးဒီး Cambodia ပဒိၣ် ကြေညာ လီၤဝဲဒၣ်ဘၣ် တဲဝဲ, နက့ၤတုၤန့ၣ် တဲဝဲဒၣ် ไม่มีงาน ไม่มีเงิน จึงกลัวอดตาย ပှၤက့ၤလၢန့ၣ်န့ၣ်ဒီး တဲဝဲဒၣ်တၢ်ဖံးတၢ်မၤတအိၣ်ဘၣ်ဒီး ပစ့ဒီးတန့ၢ်စ့ၢ်ကီးဘၣ်, ပဘၣ်ယိၣ်လၢပကလီၤဒိသံအဃိသတးဒီး ပဟဲနုာ်ဃီၤကဒါက့ၤလၢယိၤကီၢ်ဒီးန့ၣ်လီၤ. တၢ်လၢ Cambodia အပဒိၣ်တဒူၣ်အံၤ တၢ်မ့ၢ်တဲလီၤအကွၢ်ယိၤတမုာ်ဘၣ်ဘျီ အမၤဆဲးယိၤကီၢ်မံၤကီၢ်စ့လဲၣ်. ဒ်သိးဒီးပသ့ၣ်ညါလၢထံဆၢကီၢ်ဆၢန့ၣ် တဟံးယိၤမ့ၣ်အူဘၣ်, တဘၣ်သးသူယိၤ internet ဘၣ်, သိလၢအပှ့ၤဝဲဒၣ်လၢယိၤကီၢ်န့ၣ် တဘၣ်သးသူယိၤအသိလၢၤဘၣ်, ယိၤအတၢ်ပီးတၢ်လီအ brand တၢ်အီၣ်တၢ်အီမါမးညါ ဒၢသိဖိချါဖိဆိကမိၣ်ဧါ မ့ၢ်အံသၣ်ဆၢဧါ မ့ၢ်ခီၣ်ဖံးအခီၣ်ဖျီၣ်ဧါ ဖျီၣ်ခံအဆ့ကၤ တၢ်အီၣ်လၢအဂုၤအဂၤသ့ၣ်တဖၣ် တမၤတအီၣ်ယိၤတၢ်နီတမံၤလၢၤဘၣ် ကဲထီၣ်တၢ်သူၣ်ဟ့သးဟ့ အပှၤထံဖိကီၢ်ဖိသ့ၣ်တဖၣ်န့ၣ် နီၣ်က့ၤဝဲ မၢဆူၣ်ဝဲ သုမ့ၢ်တက့ၤဘၣ်န့ၣ်အံၤနီၤ ပက cancel ကွံာ်သု Cambodia citizen သုဒၢးသုလီၢ်အိၣ်မ့ၢ်ယၤ ပကဟံးကွံာ်ခဲလၢာ် သုတၢ်လီၢ်တၢ်ကျဲအိၣ်မ့ၢ်ယၤ ပကဒုးကဲထီၣ်ပဒိၣ်တၢ်ခဲလၢာ် ပှၤတဂၤဧၢ ပှၤပျံၤတၢ်တပှၤက့ၤဝဲ တပှၤတနီၤတက့ၤလၢတၢ်ပျံၤတၢ်ဖုး တနီၤတက့ၤဒီးနာ်ဝဲဒၣ်လၢ အတၢ်ဖံးတၢ်မၤကအိၣ်ကစီဒီး မ့ၢ်ဝဲသ့ၣ်အတၢ်ပှၤခံဂုာ်ကးကီးတဲတၢ်လၢကလံၤကျါ နီၣ်တူၢ်ယူၤဖံဘါကျးဒါလီၤ. အဃိသတးဒီး ပှၤသဝီဖိက့ၤတပှၢ်တၢၢ်တကိးကွၢ်မး တၢ်တအိၣ်နီတမံၤဘၣ်. အဃိသတးဒီးန့ၣ်ဒီး ကဲထီၣ်ဝဲဒၣ်တၢ်ကိၢ်တၢ်ဂီၤ လၢပှၤသ့ၣ်တဖၣ်အံၤအဂီၢ် တုၤမ့ၢ်လၢယိၤပၢၤကီၢ်ယိၤသုးယိၤပလံၤနၢ်ဟူဘၣ်ဝဲဒၣ်ကန့ၣ်ဘျီန့ၣ်ဒီး ဒီးယၤဒီး အဝဲဒၣ်တၢ်ပှၤဟဲနုာ်လီၤကမၣ်တၢ်သိၣ်တၢ်သီဒီး နဘၣ်ဖီၣ်ဝဲန့ၣ် ဝံၤဘျီန့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်မၤနီၣ်မၤဃါဝဲဒၣ်ပှၤသ့ၣ်တဖၣ်အံၤအမံၤအသၣ်, ဝံၤဘျီန့ၣ်ဒီး ကဝဲထီၣ်ဝဲဒၣ်ပှၤသ့ၣ်တဖၣ်န့ၣ် လဲၤဝဲဒၣ်လၢ ပိာ်နါဘျီ အပၢၤကီၢ်ရူ အဃိသတးဒီးန့ၣ်ဒီး ပကတဲတ့ၢ်မးလၢ ကဘၣ်လိာ်ဘၢလိာ်ကွီၢ်ဝဲဒၣ်နသုန့ၣ် မ့မ့ၢ်လၢပှၤပိာ်မုၣ်ဒီးပှၤဖိသၣ်န့ၣ် တဲဝဲဒၣ်လၢ นำไปไว้ที่โรงพักใกล้เคียงจุดผ่านแดนถาวรบ้านแหลม เพื่อรอผลักดันในวันพรุ่งนี้เช้าต่อไป မ့ၢ်လၢပှၤပိာ်မုၣ်ဒီးပှၤဖိသၣ်န့ၣ်ဒီး အတၢ်ကမၣ်တအိၣ်ဘၣ် တဲဝဲဒၣ် ပှၤသ့ၣ်တဖၣ်န့ၣ်ဒီး ပှၤကပာ်မံအီၤ ဖဲမနၤဒီတနၤကျဲတဂီၤညါဒီး ပှၤကဆီၣ်ဖျိးကဒါက့ၤ ပှၤကမၢက့ၤကဒါက့ၤလၢအကစၢ်ထံကစၢ်ကီၢ်န့ၣ်လီၤ. မ့မ့ၢ်လၢပိာ်ခွါသ့ၣ်တဖၣ်ဒီး ပှၤကဖီၣ်လီၤတံၢ်လီၤ. ဝံၤဘျီန့ၣ်ဒီး ပှၤဘၣ်မူဘၣ်ဒါ ယိၤသုးဖါသူတဂၤဃီဖဲ ပာ်ဖျါထီၣ်မံၤမုၢ်ကီၢ်န့ၣ် ไกรสร โพธิ์ตูน န့ၣ်ဒီး အဝဲပာ်ဖျါထီၣ်ဝဲဒၣ်ကးအံၤ တဲဝဲဒၣ်လၢပဖီၣ်ပှၤ Cambodia တဘျီညါန့ၣ်ဒီး ဟဲသးခီဖျိလၢပဒိးန့ၢ်ဘၣ်တၢ်ကစီၣ် လၢပှၤသ့ၣ်တဖၣ်န့ၣ် ကဟဲနုာ်လီၤ တဲဝဲဒၣ် ဘၣ်မနုၤအဃိသတးလဲၣ် လၢအပူၤကွံာ်န့ၣ်ဒီး ဒ်သိးဒီးယတဲပၠးဂ့ၤတံၤဖိတကိးဖိန့ၣ် အသုဝဲသ့ၣ်တဖၣ်န့ၣ်ဒီး နာ်အီၣ်ဝဲဒၣ် အ Hun Manet နာ်အီၣ်ဝဲဒၣ် Hun Sen လၢတဲဝဲဒၣ်လၢက့ၤတခီ တၢ်ဖံးတၢ်မၤအိၣ်လၢသုဂီၢ်ဒီဒူၣ်ညါ ဘၣ်ဆၣ်နာ်က့ဒီး တဲဝဲဒၣ်တုၤမ့ၢ်လၢက့ၤဘျီန့ၣ်ဒီး ခီဖျိလၢဘၣ်သဂၢၢ်ဝဲဒၣ်ဒီးတၢ်ဖံးတၢ်မၤတအိၣ်က့ဘၣ် ကျိၣ်စ့လၢန့ၢ်ဝဲဒၣ်လၢယိၤကီၢ်ဒီးက့ၤတုၤဒီးအီၣ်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 ဒီးကလၢာ်လီၤ. အိၣ်တ့ၢ်တ့ၢ်ဒုးတကဲထီၣ်လၢၤဘၣ်အဃိသတးဒီး ဘၣ်ဟဲခီဃီၤလၢယိၤကီၢ်တဘျီကဒီးန့ၣ်လီၤ. အဃိန့ၣ် တဲဝဲဒၣ် တခါဒံး တဲဝဲသးဟ့ၣ်ပလီၢ်စ့ၢ်ကီးပှၤ လၢအကဲယိၤကီၢ်သ့ၣ်တဖၣ်န့ၣ်ဒီး ခါခါအံၤခီန့ၣ် ပှၤ Cambodia ကဘၣ်သးဟဲနုာ်လၢယိၤကီၢ်အိၣ်ရးမး, အဃိသတးဒီး သုမ့ၢ်ကီၣ်ကးလၢသုကတီဆှၢအီၣ်ပှၤ Cambodia န့ၣ် ဆိကမိၣ်မ့ၢ်ထံ, တဲဝဲဒၣ်ခါခါအံၤ တၢ်အိၣ်သးတဂၢၢ်တကျၢၤဒံးဘၣ်, တၢ်ကမၣ်ဒိၣ်မး, တဒ်သိးဒီးတၢ်အိၣ်သးယိယိဘၣ်, တၢ်အိၣ်သးခါအံၤတဘၣ်ဂီၢ်ဘၣ်အဃိသတးဒီး သုမ့ၢ်ကွဲဟဲနုာ်ဒံးပှၤသ့ၣ်တဖၣ်န့ၣ် ဘၣ်တဘၣ်သုတၢ်ကမၣ်န့ၣ် ကဒိၣ်ထီၣ်အစးသ့ၣ်တဖၣ်အစးလီၤ. အဃိသတးဒီးန့ၣ် သ့ၣ်ညါသုမူသုဒါ ဒ်သုမ့ၢ်ပှၤယိၤကီၢ်အသိး သုကဘၣ်အဲၣ်ထံသုကဘၣ်အဲၣ်ကီၢ် တဲဝဲဒၣ်, အဲၣ်ဒိးတဲဝဲဒၣ်ပှၤ Cambodia မ့ၢ်အဲၣ်ထံအဲၣ်ကီၢ်ဒံး, နာ်အီၣ်အခိၣ်အနၢ်မၢက့ၤဒီးက့ၤနီၣ်ဆိဒံး, အဃိသတးဒီးပဝဲဒၣ်ယိၤကီၢ်သနာ်က့ ပကဘၣ်အဲၣ်ထံအဲၣ်ကီၢ်က့ၤ, သုတဘၣ်ဟဲဆှၢနုာ်ပှၤသ့ၣ်တဖၣ်အံၤတဂ့ၤ. ဒီးတခါဒ်က့ၤနီၤ လီၢ်ကဝီၤဖဲန့ၣ်ခါခါ တၢ်သိၣ်တၢ်သီဃံးဒိၣ်မးနီၤ, ခီဖျိလၢကီၢ်ခံဘ့ၣ်တၢ်ဖ့ၣ်ဆၢကဲထီၣ်သးဝံၤအလီၢ်ခံန့ၣ်, မ့မ့ၢ်လၢယိၤလၢပှၤဆှၢထီၣ်ဆှၢလီၤပှၤ Cambodia တဂၤန့ၣ်ဒုး ဘၣ်တၢ်သမံသမိးအီၤန့ၣ်ဒီး လၢတၢ်ကစီၣ်ကွဲးဝဲဒၣ် တဲဝဲဒၣ် อ้างว่าตนทำ เพิ่งทำครั้งนี้เป็นครั้งแรก တဲဝဲသးတီထီၣ်တီလီၤပှၤ Cambodia တၢ်တဘျီညါအံၤမ့ၢ်အတိၢ်ခိၣ်ကတၢၢ်တဘျီလီၤ တဲဝဲဒၣ်, တဲဝဲသထ့ဖုပှၢ်မၢသး, မၢသးလဲၤဟံးန့ၢ်ပှၤသ့ၣ်တဖၣ်အံၤ, တဲဝဲဒၣ်တဂၤန့ၣ်ဒီး သးဒိးန့ၢ်ဘၣ်ဝဲဒၣ်တမၢ တဲဝဲဒၣ်ကကန့ၣ်, ဝံၤဘျီန့ၣ်ဒီး အဝဲတဲဝဲဒၣ် တိၢ်ခိၣ်န့ၣ်ဒီး ตนเองมีแรงงาน ตนเองมีแรงงานที่รับมาเพียงแปดเก้าคน ส่วนนอกนั้นเป็นของเจ้าของอื่น အီၤ တဲဝဲဒၣ်ပှၤအဂၤ 50 လၢသးဟံးန့ၢ်န့ၣ်ဒီး ပှၤမၢသးလဲၤဟံးန့ၢ်န့ၣ် အနီၢ်ကီၢ်န့ၣ် ဃိးဂၤခွံဂၤလီၤ အဂၤဖၣ်န့ၣ်ဒီး ပှၤဂုၤပှၤဂၤအတၢ် တဲဝဲဒၣ်အဃိသတး ဟဲဝးထီၣ်လၢသးကူာ်သးကါပူၤဘျီန့ၣ်ဒီး ပပှဲၤဝဲဒၣ်ထးကလၤန့ၣ် တဲဝဲဒၣ်ကကန့ၣ်, တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်လီၤ. တမံၤဂ့ၤတလၢ်ဂ့ၤဒီး တၢ်ကစီၣ်တခါန့ၣ်ဒီး ပဘၣ် focus လၢပှၤ Cambodia သ့ၣ်တဖၣ်က့ၤလၢအထံအကီၢ်န့ၣ် အတၢ်အိၣ်သးတဘၣ်ဂီၢ်ဖိးဒွ့ ဒ်သိးဒီးအပဒိၣ်ပပှၢ် တဲဂုၤအီၤဘၣ် လံၣ်အီၣ်လီအီၣ်အသုဝဲသ့ၣ်တဖၣ်ဘၣ်န့ၣ်လီၤ. အဃိန့ၣ်ဒီးအသုဝဲဘၣ်ဟဲက့ၤကဒါကဒီးလၢယိၤကီၢ်တကပၤန့ၣ်လီၤ. မၤတဘၣ်ဘၣ် နအိၣ်ဒီးနပဒိၣ်ပပှၢ်လၢခံအူကးကီၤဒီးယုၢ် ကကန့ၣ်မ့ၢ်တဲတဘၣ်က့ဘၣ် ကးထီၣ်ကီၤစးထီၣ်လၢဟူစ့န့ၣ် တုၤဝဲဒၣ်လၢအပဒိၣ်အဆံးကိာ်ဖိန့ၣ် မ့မ့ၢ်လၢအပဒိၣ် ပှၤကတိၤတၢ်ပၢမၤလံၤစိၤကဲတၢ်ရၤတၢ်ရၤလၢဆ့ၣ်နီၤကးထီၣ်ကီၤဒီးယုၢ်လီၤလီၤ တဲတၢ်န့ၣ် တၢ်မ့ၢ်တၢ်တီထံဒိၣ်ဘၣ်. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.